နၤလၢအဂ့ၤနီၤ, အိၣ်မီတကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ယအိၣ်ဒီးတၢ်ကစီၣ် အဂ့ၢ်ဂီၢ်အူတခါနီၤ, ပကတဲမးလၢဂ့ၢ်ဂီၢ်အူယလီၤ တၢ်ကစီၣ်ပီၤ ဟးထီၣ်ဝဲဖဲတဟါညါအံၤ လၢမုၢ်နၤခီ, ဘၣ်ဆၣ်သနာ်က့ မ့ၢ်တၢ်လီၤတံၢ်လီၤဆဲးအိၣ်ဒ်လဲၣ်ဒုး တအါန့ၢ်အသီဘၣ်ဒုး ပဆိကမိၣ်သးလၢပကသ့ၣ်ညါအီၤမး, တၢ်ဂ့ၢ်ခီန့ၣ် အဝဲဒၣ်ယထံၣ်လၢ TikTok အပူၤဒီး ယလူၤဃုကွၢ်က့ၤလၢတၢ်ကစီၣ် အဂုၤအဂၤလၢ Google အပူၤတစဲးတမှဲၤ, ဒီးတၢ်လၢ TikTok ပူၤန့ၣ် အလီၤဝဲဒၣ်ခံခါ, တၢ်ကစီၣ်ခိၣ်တီန့ၣ် တဲဝဲဒၣ် ကီၢ်ကၠီၣ်တဲၣ် ကီၢ်ကၠီၣ်တဲၣ်အစံၣ်ညီၣ်ကွီၢ်န့ၣ် စံၣ်ညီၣ်ကွီၢ်ဘျီၣ်ဒိၣ်န့ၣ် ဖုးဘၣ်မၤအသး ခီဖျိလၢဖံထါန့ၣ် ကဟးက့ၤဒိးန့ၢ်ကဒါက့ၤလီၢ်လၤတဘျီကဒီး, ပကတဲမးဒ်န့ၣ်မး, ဖဲနံၣ် 2025 အတီၢ်ပူၤ စံးဝဲဒၣ်ဒ်န့ၣ်, ဒီး ကတဲဒီးတဘျီဒီးနီၤ မ့မ့ၢ်လၢကၠီၣ်တဲၣ်ကျိာ်န့ၣ် ကွဲးလီၤဝဲဒၣ် ศาลช็อก พิธาได้ตำแหน่งคืน န့ၣ်လီၤ. နာ်က့တန့ၢ်ဒံးဘၣ်မး, ယလဲၤကွၢ်က့ၤတၢ်အနီၢ်အသံးတခီခီန့ၣ်ဒုး တၢ်မုၢ်လၢ်အိၣ်ဝဲဒၣ်ဖးဒိၣ်ညါ, ဘၣ်မတၤဒုးလဲၣ် တၢ်ဂ့ၢ်တၢ်ကျိၤတခါအံၤ ဟူထီၣ်သါလီၤမးလၢဟီၣ်ခိၣ်ဒီဘ့ၣ်ညါ ဒီးထံကီၢ် ကီၢ်ခိၣ်ကီၢ်နၢ်လၢလဲၤအိၣ်ဖှိၣ်န့ၣ် တပူၤဒီးပှၤသံကွၢ်တၢ်ဂ့ၢ်တခါအံၤဘၣ်, ဘၣ်မတၤဒုးလဲၣ်လၢနထံနကီၢ်အပူၤ တၢ်မၤသးကအံၤတ့ၢ်, ပှၤလၢဒိးန့ၢ်တၢ်ဃုထၢမၤနၢၤနီၣ်ဂံၢ်တၢန့ၣ် ဘၣ်မတၤဒုးလဲၣ်လၢသုဘၣ် မၤနးမၤကျံၤအီၤ ဆီၣ်သနံးအီၤ အိၣ်ဃူထီၣ်လိာ်သးဒီးပှၤဒိၣ်စိဒိၣ်ကမီၤဒီး ဘၣ်ခွဲးဖျိးကွံာ်ညီ ဖံထါဒီးအပှၤသ့ၣ်တဖၣ်ဒီးအဖါတံၢ်သ့ၣ်တဖၣ် လၢတၢ်ချၢဃံန့ၣ်လဲၣ်န့ၣ် အတၢ်သံကွၢ်န့ၣ် အိၣ်ထီၣ်တဝဲဒၣ်ကန့ၣ် တၢ်ဂ့ၢ်အနီၢ်သံးခီန့ၣ် ခါခါအံၤန့ၣ် ပကိးမးလၢ ศาลโลก စံၣ်ညီၣ်ကွီၢ်အဘျီၣ်ဒိၣ်လၢဟီၣ်ခိၣ်ဒီဘ့ၣ်အပှၤစံၣ်ညီၣ်ကွီၢ်အဘျီၣ်ဒိၣ်န့ၣ် အဝဲဒၣ်စိာ်ထီၣ်ဝဲဒၣ်တၢ်ဂ့ၢ်ဘၣ်ဃးလၢပှၤဖၠူးကွံာ်ဖံထါအဖါတံၢ် တၢ်စံၣ်ညီၣ်တဲလၢကီၢ်ကၠီၣ်တဲၣ်ပူၤမး ဖၠူးကွံာ်ဝဲဒၣ်ဖံထါအဖါတံၢ်မ့ၢ်ဂ့ၤ, ဒီးဒုးလီၤတဲာ်ကွံာ်ဝဲဖံထါလၢ တနုာ်လီၤကဲဘၣ်လၢပှၤဂဲၤထံဂဲၤကီၢ် ပှၤခိၣ်ပှၤနၢ်ထံကီၢ်ခိၣ်နၢ်လၢၤဘၣ်. ကယံာ်ဝဲဒၣ် 5 နံၣ်မး ကဘၣ်အိၣ်ခိး, အနံၣ် 10 မး ကဘၣ်အိၣ်ခိးဘၣ်တဂၤဂၤန့ၣ် ကန့ၣ်နီၤ. အဃိသတးန့ၣ် ဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ်ဘျီၣ်ဒိၣ်န့ၣ် အဝဲဒၣ် စိာ်ထီၣ်ဝဲတၢ်ဂ့ၢ်တခါအံၤ, ဒီးတၢးကဒါဝဲဒၣ်လၢ ศาลอุทธรณ์ อุทธรณ์ ဒီး ศาลอุทธรณ์ န့ၣ် တူၢ်လိာ်ဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. တၢ်ဂ့ၢ်ခိၣ်သ့ၣ်န့ၣ်မ့ၢ်တၢ်ဝဲန့ၣ်, ဒီးပှၤအါဂၤလၢကီၢ်ကၠီၣ်တဲၣ်ပူၤလၢ အဟဲ comment ကိးဝဲဒၣ်န့ၣ် သးခုဝဲဒိၣ်မး, ပအိၣ်ခိးနၤလီၤ တဲဝဲဒၣ်နီၤ, နတလိၣ်ဟဲအိၣ်သကိးပှၤဘၣ်, နတလိၣ်ဟဲ ဟးဒီးကါ ဟဲဘါလီၤပှၤဘၣ်, တဲပှၤလၢတၢ်လီၢ်ဖဲနဆှၢလီၤနပှၤဒီး တဲပှၤလၢနနီၣ်ဂံၢ်လၢပကဘၣ်ဆွံနၤမး ပကဘၣ်ဆဲးလီၤန့ၢ်နၤန့ၣ် နီၣ်ဂံၢ်မတၤဒ်လဲၣ်ဘၣ်လံ. ပှဲၤန့ၣ်လီၤ. နတလိၣ်ဟဲလၢပဒၢးဘၣ်, နတလိၣ်ဟဲအိၣ်သကိးပှၤဘၣ်. ဘၣ်မတၤဒ်လဲၣ် ပအဲၣ်ဒိးထံၣ်ခိၣ်နၢ်ဒ်သိးနၤန့ၣ် ဖးယံာ်လံ. နအိၣ်ဒီးနတၢ်ကူၣ်ဘၣ်ကူၣ်သ့, နအိၣ်ဒီးတၢ်မဲာ်နံၤမဲာ်အ့, နအိၣ်ဒီး ကလဲၣ်တၢ်ကတိၤလၢအကပုာ်လုး လၢတၢ်ကတိၤဟ့ၣ်ဂံၢ်ဘါစ့ၢ်ကီးပှၤဂုၤပှၤဂၤ. အဝဲန့ၣ် comment ဒီဒူၣ်ဒီထၢအ 200 300 comment ညါ ယဖးတကဲတကီလၢၤဘၣ်. အဃိသတးန့ၣ် ဖျါထီၣ်မးလၢ ဖဲတၢ်ကစီၣ်တခါဟးထီၣ်ဝဲဒၣ်န့ၣ် ပှၤထံဖိကီၢ်ဖိသ့ၣ်တဖၣ်အိၣ်ဒီးတၢ်မုၢ်လၢ်လၢ ကဒိးန့ၢ်က့ၤ ဘျီၣ်ကရူၢ်စီၤစီၤလၢအမ့ၢ်ဖံထါတဂၤလၢကဟးက့ၤကဒါက့ၤ, ဒီးကမၤက့ၤမူဒါ, ဒီးကကဲထီၣ်ဝဲဒၣ် ကီၢ်ကၠီၣ်တဲၣ်, ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အတၢ်မုၢ်လၢ်အသီကဒီးတဘျီဒီး OK က့ၤကဒါလၢ ศาลอุทธรณ์ နီၤ, တၢ်လၢ อุทธรณ์ န့ၣ် လၢကီၤလၤဝါကျိာ်န့ၣ် အကွဲးဝဲဒၣ် appeal, appeal မ့ၢ်ယဖးဘၣ်တဘၣ်သ့ၣ်ညါဘၣ်, အ spelling ဝဲဒၣ်လၢ APPEAL, appeal အခီပညီ ပမ့ၢ်ကွၢ်က့ၤလၢတၢ်လၢ appeal တဖျၢၣ်န့ၣ် အခီပညီလၢ ကၠီၣ်တဲၣ်ကျိာ်န့ၣ် အိၣ်တဘျုးထံၣ်ညါနီၤ, တၢ်တထံၣ်န့ၣ် မ့ၢ်ဝဲဒၣ် ကၠီၣ်တဲၣ်ကိးဝဲ ร้องเรียน ร้องเรียน စံးတၢ်န့ၣ် တဒိးန့ၢ်တၢ်ထ့သိးတူၢ်သိးဘၣ်. တဒိးန့ၢ်တၢ်ထံသီသူသီဘၣ်ဒီး ဃ့ထီၣ်က့ၤတၢ်ထံသီသူသီဒီး တၢၣ်ကဒါလၢ တၢ်လီၢ်တတီၤတီၤ တၢၣ်ကဒါလၢ တၢ်ထံသီသူသီအလီၢ်တတီၤတီၤ လၢယတဒိးန့ၢ်တၢ်ထံသီသူသီဘၣ်. ခံမံၤတမံၤန့ၣ် ဃ့ကညး မၤဘၣ်ဘျိးဘၣ်ဒါက့ၤတၢ်ဂ့ၢ်တခါအံၤ တဘၣ်ဘျိးဘၣ်ဒါဘၣ်. ဃ့ကညးနၤလၢနကကျဲၤဘၣ်ကျဲၤမ့ၢ်က့ၤ, နကစံၣ်ညီၣ်က့ၤလၢအဘၣ်အမ့ၢ် တၢ်မ့ၢ်တၢ်အသိး, လၢဆူမဲာ်ညါထံၣ်န့ၣ် ပတဲလၢဃ့သပှၢ်ပှၢ်လီၤ. ဃ့သပှၢ်ပှၢ်လီၤ. ပှဲၤဒီးတၢ်သွံၣ်ကတုၤ, ပကတဲမးဘၣ်ဃးလၢ apple တဖျၢၣ်အံၤနီၤ. အဃိသတးန့ၣ် ပမ့ၢ်တဲလၢညီညီဖိလၢပနၢ်ပၢၢ်အီၤညီညီဖိန့ၣ် အခါအံၤန့ၣ် တၢ်ဂ့ၢ်တၢ်ကျိၤန့ၣ် ထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်စံၣ်ညီၣ်ကွီၢ်အဘျီၣ်ဒိၣ်, ဒီးစိာ်ထီၣ်ဝဲတၢ်ဖၠူးကွံာ်ဝဲဒၣ်ဖံထါ ဒီးအဖါတံၢ် လၢတၢ်စံၣ်ညီၣ်ညီညီဖိအဃိ ဒီးတၢ်မၤနၢၤအီၣ်ဃီအဃိန့ၣ် ဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ်ဘျီၣ်ဒိၣ်န့ၣ် တထံၣ်ဃုဝဲဘၣ်, ဒီးစိာ်ထီၣ်ဝဲတၢ်ဂ့ၢ်တခါအံၤ က့ၤတီၣ်ထီၣ်ကဒါကဒီးဝဲဒၣ်လၢ ပကိးလၢစံၣ်ညီၣ်ကွီၢ်အဘျီၣ်ဒိၣ်လၢအမ့ၢ် apple တခါအံၤ apple တခါအံၤနီၤ, ဒီးတၢ်မုၢ်လၢ်န့ၣ်အိၣ်ဒိၣ်မးလၢတၢ်ဂ့ၢ်တခါအံၤ ကဘၣ်တၢ်ဘှါဆှဲက့ၤအီၤ ဒီးကဘၣ်တၢ်ဟ့ၣ်က့ၤဝဲဒၣ်ဖံထါ ဒီးအပှၤသ့ၣ်တဖၣ်လၢ အဘၣ်တၢ်တၢၣ်အီၤအလီၢ်အလၤန့ၣ်လီၤ. အလီၢ်အလၤန့ၣ်လီၤ. ဒီးတုၤမ့ၢ်ဒ်သိးတဲန့ၣ်နီၤ ဖံထါဃီဒုးတၢ်တုၤလၢပှၤစံၣ်ညီၣ်တဲအီၤန့ၣ် အဝဲဒၣ်ဒုး အကဲက့ၤဝဲ ပှၤသိၣ်လိတၢ်တဂၤ ကၠိသရၣ်တဂၤလၢ Harvard န့ၣ်နီၤ. အဃိသတးန့ၣ် အဝဲဟးထီၣ်ဘၣ်ဝဲ state အဖျၢၣ်အါဒိၣ်မးလၢ Europe တကပၤန့ၣ်နီၤ. ဒီးလၢ Australia မ့ၢ်ဂ့ၤနီၤ, အဝဲလဲၤဝဲလၢကီၢ်အမဲရကၤမ့ၢ်ဂ့ၤ, အဝဲကတိၤလီၤတၢ်န့ၣ်လၢပှၤခိၣ်ပှၤနၢ်သ့ၣ်တဖၣ်အကျါ, တကးဒံးဘၣ်ဒီးစၢၤသွဲၣ်သီဒီး college ဖိလၢအမၤလိဘၣ်ဃးပၢပြးသ့ၣ်တဖၣ်, အဝဲဘၣ်လဲၤတဲတၢ်ဒီး ကကဲထီၣ်ဒၣ်ဝဲပှၤဂၤအတၢ်နၢ်ပၢၢ်သ့ၣ်ညါ, လၢတၢ်ဒ်န့ၣ်အဃိသတးန့ၣ်နီၤ ဟီၣ်ခိၣ်ဒီဘ့ၣ်န့ၣ် တၢ်တမ့ၢ်လၢအဘံၣ်တ့ၢ်အမဲာ်တကဲနီၤ ကွၢ်ဝဲဒၣ်လီၤ. တၢ်ဘၣ်ထွဲဘၣ်ဃးဒီး ကီၢ်ကၠီၣ်တဲၣ်ဒီးအိၣ်က့ၤ လီၤဆီဒၣ်တၢ်, တၢ်လၢစးလိၣ်န့ၣ် ကဘၣ်မ့ၢ်တၢ်ကမၣ်လၢအဒိၣ်, ပှၤမၤတၢ်ကမၣ်လၢအဒိၣ်န့ၣ် ကဘၣ်လဲၤထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ်န့ၣ်လီၤ. အစံၣ်ညီၣ်ကွီၢ် ဟီၣ်ခိၣ်ဒီဘ့ၣ်စံၣ်ညီၣ်ကွီၢ်ကဘၣ်စံၣ်ညီၣ်ဆၢတဲာ်န့ၣ်လီၤ. ပတဲမးလၢစံၣ်ညီၣ်ကွီၢ်ဘျီၣ်ဒိၣ် နတၢ်ကမၣ်မ့ၢ်တကဲးတမှဲၤ ပှၤစံၣ်ညီၣ်တဲာ်နၤလၢ ထံပူၤကီၢ်ပူၤသ့လီၤ. ဒ်သိးလၢပှၤအၢပှၤသီဒိၣ်ဒိၣ်မုၢ်မုၢ်တဖၣ်န့ၣ် ပှၤစံၣ်ညီၣ်ဒုးထီၣ်လၢဟီၣ်ခိၣ်ဒီဘ့ၣ် စံၣ်ညီၣ်ကွီၢ်အလီၢ်ပစိာ်အမဲာ်ညါ, စံၣ်ညီၣ်ကွီၢ်ဘျီၣ်ဒိၣ် တၢ်ဂ့ၢ်တခါအံၤန့ၣ် ဘၣ်ဒီး ဒ်သိးလၢဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ်ဘျီၣ်ဒိၣ်န့ၣ် ထံၣ်ဝဲဒၣ်တၢ်တလိၤမဲာ်တဃီၤမဲာ်ဘၣ်အီၤဘၣ်, တလိၤနါ တလိၤမုၢ်ဆၢညါဘၣ်အီၤဘၣ်, မ့ၢ်တၢ်ဆီၣ်တံၢ်မၤနၢၤပှၤတဂၤလၢ အအိၣ်ဒီးအ vision အိၣ်ဒီးအတၢ်ကူၣ်ဘၣ်ကူၣ်သ့ဒီးအိၣ်ဒီးသးအတၢ်ဆိကမိၣ်လၢအထီ အိၣ်ဒီးတၢ်ကျဲးစၢးလၢအဂ့ၤ အဃိသတးန့ၣ် တၢ်ဂ့ၢ်တခါယဆိကမိၣ် ပှၤတၢၣ်တၢ် ပှၤတၢၣ်ကဘၣ်အိၣ် ပှၤတၢၣ်မ့ၢ်တအိၣ်ဘၣ် ပှၤတစိာ်ထီၣ်ဘၣ်, ပှၤတၢၣ်တၢ်န့ၣ် ကမ့ၢ်ဝဲ ခၢၣ်စးတဂၤဂၤ မ့တမ့ၢ်ဘၣ် ကမ့ၢ်ဝဲဒၣ် university ဖးဒိၣ်လၢ ဖံထါမၤလိဖျိထီၣ်ဝဲတဖျၢၣ်န့ၣ် သ့ၣ်သ့ၣ်ဧါ ဒီးတၢ်ပှၤဂုၤဂၤသ့ၣ်သ့ၣ်ဧါ တၢၣ်ဝဲ, အဃိသတးန့ၣ် ဟီၣ်ခိၣ်ဒီဘ့ၣ် အစံၣ်ညီၣ်ကွီၢ်ဘျီၣ်ဒိၣ်လၢပကိးလၢ စးလိၣ် န့ၣ် ဝဲဟ့ၣ်တၢ်အရ့ဒိၣ် ဒီး ဖီၣ်န့ၢ်ဝဲတၢ်ဂ့ၢ်တခါအံၤဒီး စိာ်ထီၣ်ဝဲ, တၢ်ဂ့ၢ်တခါအံၤတပူၤဒီးဟဲက့ၤနုာ်လီၤကဒီးလၢကီၢ်ကၠီၣ်တဲၣ်ပူၤစ့ၢ်ကီးဘၣ်. ပတီတုၤလၢဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ် ဆှၢလီၤန့ၢ်နၤ အူထီန့ၢ်နၤလၢကီၢ်ကၠီၣ်တဲၣ်ပူၤ ဟဲက့ၤနုာ်ဃီၤကဒါလၢစးအူထီဒုးတၢ် နတဟံးဘၣ် နတတူၢ်လိာ်ဘၣ်ဒီး နအိၣ်ကသ့ဝဲလဲၣ် ဒီပုၢ်ဝဲၢ်သ့ၣ်နီၤ. ပှၤမၤတၢ်တၢ်တခါတၢ် တမ့ၢ်လၢၤလၢကီၢ်ကၠီၣ်တဲၣ်အပူၤလဲၣ် တမ့ၢ်လၢၤဒီးနီၤ. အခီပညီ တၢ်အဒိၣ်စိဒိၣ်ကမီၤဖးဒိၣ် ဒိၣ်နီၣ်မ့ၢ်ထံကီၢ်ကါဃၢၤအစံၣ်ညီၣ်ကွီၢ်ဘျီၣ်ဒိၣ်န့ၣ် ဆှၢဝဲဒၣ် apple ထီၣ်ဆှၢဝဲဒၣ်လၢ စံၣ်ညီၣ်ကွီၢ်အလီၢ်ပစိာ်လၢကီၢ်ကၠီၣ်တဲၣ်ပူၤလၢကိးလၢ apple တခါန့ၣ်နီၤ. ဒ်သိးလၢကစိာ်ထီၣ်ဒီးကကွၢ်ထံကွၢ်ဆးက့ၤ ဒီးကဟ့ၣ်က့ၤတၢ်ထံသီသူသီဒီးဖံထါဒီးအပှၤသ့ၣ်တဖၣ်န့ၣ်လီၤ. လၢဃုာ်ဒီးအဖါတံၢ်လၢအမ့ၢ် ก้าวไกล Move Forward န့ၣ်မ့ၢ်နီၤ. Okay, မ့မ့ၢ်ဒ်န့ၣ်ဒီးတၢ်ဂ့ၢ်တခါအံၤ ဒုးအမ့ၢ်သပှၢ်တၢၢ်လီၤနီၤ ဘၣ်ဃးလၢ စးလိၣ် အခီၣ်ထံးယဆိကမိၣ်သးလၢမ့ၢ်လၢပှၤ post လီၤကြီတၢ်ခိးဧါနီၤ ယဃုကွၢ်ဃုကွၢ်က့ၤဒီးအီၤ အမ့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ်ဘျီၣ်ဒိၣ်အတၢ်မၤနၤဧၢ တၢ်တခါအံၤ အဃိသတးန့ၣ် ပဆိကမိၣ်ပတီဖဲကီၢ်ကၠီၣ်တဲၣ်အပတီဒုး အဝဲမ့ၢ်ထံၣ်ဘၣ်တၢ်ပရၢပဆၢဒီးတၢ်တီၣ်ထီၣ်ကဒါလၢ စံၣ်ညီၣ်ကွီၢ်အဘျီၣ်ဒိၣ် လၢကီၢ်ကၠီၣ်တဲၣ်ပူၤမ့ၢ်ဖးဘၣ်ဝဲလံာ်တခါအံၤဒုး ယဆိကမိၣ်ဒီး အဝဲကဖုးဘၣ်သးဃၣ်ဃ့ညါ တၢ်ဂ့ၢ်မနုၤမနုၤဒီး ကဘၣ်ဖျ့စ့က့ၤဝဲ ကဘၣ်စးထီၣ်လဲၤက့ၤဝဲလၢခီၣ်ထံးဃုသ့ၣ်ညါက့ၤဒီး ဖံထါန့ၣ် အလီၢ်အလၤအိၣ်ဝဲဒၣ် အလၤအိၣ်ဝဲဒၣ်လၢ အတၢ်အူထီတခါအံၤ အဖဲတခါအံၤ ကမၤနၢၤတၢ် ဒီးဝဲဒၣ် ဖျါမးဒ်သိးလၢအ percent န့ၣ် အါဒိၣ်မးလၢမျးကယၤ 80 လၢကဒိးန့ၢ်က့ၤဝဲဒၣ် လီၢ်လၤဒီး အမံၤလၤသၣ်ကပီၤဃုာ်ဒီးအပှၤသ့ၣ်တဖၣ်လၢဘၣ်တၢ်စံၣ်ညီၣ်လၢတၢ်တီတလိၤဘၣ်အဖီခိၣ်န့ၣ်လီၤ. OK မ့ၢ်ဒၣ်တၢ်ကစီၣ်ဖုၣ်ကိာ်ဖိလီၤ. တၢ်ကစီၣ်မ့ၢ် update ဒီးအသးခါဆူညါဒီး ယကဟဲတဲပၠးဒီပုၢ်ဝဲၢ်ကဒီးတဘျီဒီးနီၤ, အိၣ်ဆူၣ်အိၣ်ချ့နီၤ, မၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်လၢအအိၣ်လၢ ထံကီၢ်လၢမုၢ်နၤခီသ့ၣ်တဖၣ် မ်ကမ့ၢ်နၤမုၢ်လၢဒီပုၢ်ဝဲၢ်ကိးဂၤဒဲးအဂီၢ်, မ့ၢ်အိၣ်လၢမုၢ်ဆါခီသ့ၣ်တဖၣ်ဒီး ပကတဲမးလၢ ကမ့ၢ်နံၤအမုၢ်ကတၢၢ်လၢ ဒီပုၢ်ဝဲၢ်ကညီဖိကိးဂၤဒဲးအဂီၢ်န့ၣ်လီၤ. အိၣ်ဆူၣ်အိၣ်ချ့ပူၤဒုၣ်ပူၤဒါလဲၤထီၣ်လဲၤထီဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်သုလၢယသးဒီဖျၢၣ်ညါဒီး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.